ဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤ, တနံၤညါအံၤခီန့ၣ်ဒီး ယၤဒီးပုၢ်သီခါ ပထံၣ်လိာ်သးလၢတၢ်လီၢ်တတီၤ, အဃိသတးဒီးန့ၣ်ဒီး ပအိၣ်ဒီးတၢ်ဘိၣ်တၢ်စၢၤ ဒီးပအိၣ်ဒီးစၢၤသ့ၣ်တဖၣ်လၢညါတဝီ, အဝဲဒၣ်ဖဲပှၤဆှၢဃီၤတၢ်မၤစၢၤ ပှၤမၢယလဲၤပှ့ၤန့ၣ်ဒီး ယလဲၤပှ့ၤဝံၤလံ, ဖျၢၣ် 10 မ့မ့ၢ်လၢတၢ်ခါခီန့ၣ်ဒီး ခီၣ်ဖံး, ခီၣ်ဖံးတုၤအိၣ်လၢတၢ်ပူၤ, မ့မ့ၢ်လၢခါခီန့ၣ် အဝဲစဲးကတိၤတၢ် အဝဲဒၣ်ပှၤလၢအမၤစၢၤတၢ်လၢအပူၤကွံာ်န့ၣ်ဒီး အကိးလီၤအမံၤလၢ အဝဲစီၤဒ့ၣ်ပှၢ်, တၢ်လၢစီၤဒ့ၣ်ပှၢ်န့ၣ် အဝဲအိၣ်ဝဲဒၣ်လၢ Jacksonville လၢ Florida လၢကီၢ်အမဲရကၤ, ဆှၢဃီၤဝဲဒၣ်တၢ်မၤစၢၤန့ၣ် တကလး, အဃိသတးဒီးန့ၣ်ဒီး တကလးန့ၣ် ယလဲၤပှ့ၤဝဲဒၣ် ခီၣ်ဖံးခီၣ်ဖျီၣ် လဲၤပှ့ၤဝဲဒၣ်စဲးန့ၣ် လၢာ်ဝဲဒၣ် ယဲၢ်မၢခွံပီၢ်, စဲးန့ၣ် လၢာ်ဝဲဒၣ်ယဲၢ်မၢခွံပီၢ် အိၣ်လၢတၢ်ဘ့ၣ်ပှ့ၤ ယဲၢ်မၢခွံပီၢ်, ဝံၤဘျီန့ၣ်ဒီး လဲၤပှ့ၤဒီးစၢၤဒီးခီၣ်ဖံးန့ၣ် လၢာ်ဝဲဒၣ်က့ 35050, 35050 န့ၣ်ဒီး က့န့ၣ်အိၣ်တ့ၢ်က့ၤဝဲဒၣ် က့န့ၣ်အိၣ်တ့ၢ်က့ၤဝဲဒၣ်ယဲၢ်ပီၢ်ယဲၢ်ဆံ, အဃိသတးဒီးန့ၣ်ဒီး ယဆိကမိၣ်သးလၢ က့ယဲၢ်ပီၢ်ယဲၢ်ဆံန့ၣ် အိၣ်တ့ၢ်လၢလံာ်ဒၢတဖျၢၣ်ပူၤအံၤ, ယကွဲးနီၣ်ဃာ်ဒၣ်မ့ၢ်ကလါလီၤအံၤ, အဝဲစီၤဒ့ၣ်ပှၢ် Jacksonville အဝဲအတၢ်မၤစၢၤ အဃိသတးဒီးန့ၣ်ဒီး ယဆိကမိၣ်သးလၢ က့ယဲၢ်ပီၢ်ယဲၢ်ဆံလၢအအိၣ်တ့ၢ်က့ၤန့ၣ်ဒီး ယကအးလီၤက့ၤလၢ အဝဲ Lion Battalion သုးခိၣ်စ့ဝါ အတူးတြိၤအစုပူၤ, အဃိသတးဒီးန့ၣ်ဒီး အဝဲအံၤ ပစံးဘျုးစံးဖှိၣ်ဘၣ်က့ၤ စီၤဒ့ၣ်ပှၢ်ဒိၣ်မးလၢနတၢ်မၤစၢၤ ပသိၣ်ဒူ လၢတၢ်မဲာ်ညါတဘျီအံၤ ပလဲၤပှ့ၤဝံၤလံ, အဃိသတးဒီးန့ၣ်ဒီး ပဟဲဟ့ၣ်လီၤလၢ ပှၤဘၣ်မူဘၣ်ဒါအစုပူၤလံ, နတၢ်ခၢၣ်စး ဒီးနတၢ်ဘၣ်အၢဘၣ်သီ တၢ်အိၣ်လၢကီၢ်ပူၤလီၤ, အိၣ်လၢကီၢ်ပူၤလီၤ, အဃိသတးဒီးန့ၣ်ဒီး ကတိၤစံးဘျုးစံးဖှိၣ်ကဒါကဲးဖိနီၤ, ဒ်သိးဒီးနပာ်ဖျါထီၣ်န့ၣ်ဒီး မၤန့ၢ်နၤဘၣ်ဂီၢ်လံ. တၢ်ဘျုးတၢ်ဘျုးနီၤ, အဝဲပဒီပုၢ်ဝဲၢ်ခွါစီၤဒ့ၣ်ပှၢ်နီၤ, ခီဖျိလၢနမၤစၢၤ သုးခိၣ်လၢ စၢၤမ့ၢ်ဂ့ၤနီၤ, လၢစဲးမ့ၢ်ဂ့ၤ, လၢခၣ်စၢၤမ့ၢ်ဂ့ၤ, ပတူၢ်အီၤလၢတၢ်မဲာ်ညါနီၤ, လၢတၢ်လဲၤတၢ်က့ၤအဂီၢ်တ့လီၤနီၤ, နာ်က့ တၢ်ကီတၢ်ခဲဒုး အိၣ်အမျိုးမျိုးလီၤခဲဒုး, ခဲအံၤဒုး မ့မ့ၢ်လၢပသုးခိၣ်စ့ဝါပာ်လၢတၢ်မဲာ်ညါန့ၣ် ဘၣ်တဂၢၢ် ဒုးမ့ၢ်အဝဲန့ၣ် ခီၣ်တီခးလီၤနီၤ, ခီၣ်သုးကျိၤ က့ၤသုးကျိၤ, အဝဲနီၤဒုးဒီး ငါတထံၣ်လံ ယတထံၣ်ငါလီၤ, နီၣ်လီၤလၢၤဘၣ်နီၤ, သုးကျိၤဖိန့ၣ် နီၣ်လီၤလၢၤဘၣ် ယဲခိးဘၣ်လၢၤဘၣ်, အဝဲ ဘၣ်ဃုာ်ဒီးသုးခိၣ်ဖိဘံၣ်အိၣ်လၢပယီၤကျါမး, ပတသ့ၣ်ညါလီၤခး အဝဲဘၣ်ခးဒီးထံထံလၢသုးခိၣ်ဖိဘံၣ်တပၤအံၤ, အဝဲနီၤဒုးပသ့ၣ်ညါကွဲဘၣ် ဘၣ်ခးဒီးပယီၤယဲနီၤ, ယဲယဟဲက့ၤထီၣ်တဂီၤညါယဲလီၤ, တၢ်ဖိတၢ်လံၤ, စံးဘျုးဘၣ်နၤဒိၣ်မးလီၤနီၤ, တၢ်ဘျုးလီၤအဝဲ အဝဲန့ၣ်ဒီး မ့ၢ်ဝဲဒၣ်ပတၢ်ထံၣ်လိာ်သးတဝီညါအံၤ အိၣ်တ့ၢ်တခါဒံး, ဖဲမဟါတနံၤ ပှၤဆှၢဃီၤစ့အိၣ်တဂၤဆှၢဃီၤဝဲဒၣ်တမၢ, ပှၤတဂၤအံၤန့ၣ် အဝဲဒၣ်အိၣ်သဝီန့ၣ် ကိးဝဲဒၣ်မ့ၢ်လၢ ကးတရီသဝီ, လၢသုးက့တၢတကပၤ, အဝဲဆှၢဃီၤဝဲဒၣ်စ့တမၢက့ၤနၤ, ဆှၢဃီၤဝဲဒၣ်စ့တမၢန့ၣ်ဒီး အဲၣ်ဒိးမၤစၢၤဝဲဒၣ်ပှၤသုးဖိသ့ၣ်တဖၣ်တၢ်အီၣ်ပှ့ၤက့ၤ, အဃိသတးဒီးန့ၣ်ဒီး ယဆိကမိၣ်သးလၢ မၤတဘၣ်ဘၣ်, စ့တမၢန့ၣ်ဒီး ယအးလီၤကဒီးညီလၢအဝဲသုးခိၣ်အဲၣ်စ့ဝါအသုးကျိၤ လၢ Lion Battalion အစုပူၤန့ၣ်ဝံၤလီၤ. ကန့ၢ်ဝဲဒၣ်မိၢ်ထူမိၢ်ခွး coffee တစဲးဖိ, အဃိသတးဒီးန့ၣ်ဒီး စံးဘျုးဘၣ်စ့ၢ်ကီးပှၤလၢ တပာ်ဖျါမံၤဘၣ်တဂၤဒိၣ်မး, နစ့တမၢလၢနဆှၢဃီၤ အိၣ်ဒၣ်လၢမ့ၢ်ကိးယတဲဒ်လဲၣ် ကးတရီဧါ, အသဝီဖျၢၣ်န့ၣ် အိၣ်လၢကးတရီသဝီတဂၤအံၤ လၢသုးက့တၢန့ၣ်ဒီး နစ့ ဒ်သိးဒီး ထံၣ်ဘၣ်သိလီၤ, ယဟဲဟ့ၣ်လီၤန့ၢ်နၤ လၢပပုၢ်သီခါ ပှၤဘၣ်မူဘၣ်ဒါ အစုပူၤဝံၤလံန့ၣ်လီၤ. စံးဘျုးစံးဖှိၣ်နၤဒိၣ်မး, ဒီးပဆၢမုၢ်လၢ်လၢခါဆူညါဒီး မ့ၢ်ဘၣ်ဂီၢ်မ့ၢ်ဘၣ်ဒွါဒီး သ့ၣ်နီၣ်ဘၣ်စ့ၢ်ကီး ပသုးခိၣ်အဲၣ်စ့ဝါ ဒီးအသုးကျိၤသ့ၣ်တဖၣ် လၢတၢ်မဲာ်ညါတက့ၢ်. ကဲ တၢ်ကတိၤအိၣ်လီၤတဲာ်မံၤမံၤဒံးဧါ, အိၣ်နီတမံၤလၢၤဘၣ်. တနံၤညါဒီးပသးခုဒိၣ်မး ဒီးယသ့ၣ်ညါလၢနလီၤဘှံးလီၤတီၤ လဲၤတၢ်ဟဲက့ၤပီၣ်တုၤဂၤအံၤလီၤ ကဘၣ်လဲၤဒံး. တၢ်ဘျုးတၢ်ဖှိၣ်ဒိၣ်မးလီၤ. ဘၣ်ကတၢၢ်က့ၤပတၢ်ဂီၤမူတကလုာ်ညါထဲအံၤလီၤ.